ဟါလၢအဂ့ၤကိးဒံနီၢ်ဂၤဒဲးနီၤ. ကဲ အိၣ်ဆူၣ်အိၣ်ချ့မၤန့ၢ်အီၤကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. တဟါညါအံၤန့ၣ် ပကတဲဝဲဒၣ်တၢ်ကစီၣ်လၢအလီၤဆီသ့ၣ်တဖၣ်နီၤ. အဝဲန့ၣ်လၢထံလီၢ်ကီၢ်ပူၤတၢ်မၤသးသ့ၣ်တဖၣ်မ့ၢ်ဂ့ၤ ဒီးထံဒိၣ်ကီၢ်လဲၢ်တၢ်မၤသးသ့ၣ်တဖၣ်မ့ၢ်ဂ့ၤနီၤ. အဆိကတၢၢ်န့ၣ် ယကတဲဘၣ်ဃးဝဲဒၣ်လၢအဝဲန့ၣ် KNLA ဒၣ်ဝဲန့ၣ် မၤန့ၢ်ဝဲဒၣ်ဖလူစခါလၢမြဝတီဖဲန့ၣ်နီၤ. အဃိသတးန့ၣ် ယကတဲဘၣ်ဃးဝဲဒၣ်တၢ်ဂ့ၢ်ခါန့ၣ် မ့ၢ်ဝံၤန့ၣ် ယကတဲဘၣ်ဃးဝဲဒၣ်လၢ အဝဲန့ၣ်ပှၤလၢ မင်းအောင်လှိုင် ဟ့ၣ်အီၤစ့ဒီး မၢအဒုးအိၣ်ထီၣ်ဝဲဒၣ်ဒ်သိး က့ၤဘါသုးမုၢ်လၢအမၤဘှံးဘှးဒၣ်လၢသုးက့ခံဖဲန့ၣ်ဒီး အဝဲန့ၣ် KNU KNLA သ့ၣ်ညါဝဲဒၣ်ပှၤလၢအတီခိၣ်ရိၣ်မဲဒၣ်သ့ၣ်ဒီး အဝဲသ့ၣ်န့ၣ် ကမၤဘျ့ကွံာ်ဝဲဒၣ်လီၤမ့ၢ်နီၤ. အဃိန့ၣ် ပကတဲဆိဘၣ်စၢၤဝဲဒၣ်လၢအဝဲန့ၣ် ဖလူတၢ်ဒုးဖဲအံၤ လၢကညီကီၢ်စဲၣ် မြဝတီမြို့နယ် ဖဲန့ၣ်မ့ၢ်နီၤ. အဝဲန့ၣ် သုးမီၤစိရိအစခါလၢဖလူတဝဲဖဲန့ၣ်န့ၣ်နီၤ KNU အဖီလာ် အဝဲန့ၣ် KNLA ဒီးပှၤလၢဟဲထီၣ်ဒိးသန့ၤသးဒ်သိး PDF သ့ၣ်တဖၣ်ဒီး အဝဲသ့ၣ်မၤသကိးဝဲဒၣ်တၢ်ဒီး လဲၤထီၣ်ဒုးဝဲဒၣ်နီၤ. အဃိန့ၣ် မၤန့ၢ်ဝဲဒၣ် လၢတနံၤညါအံၤဟါလီၤခီနီၤ ကဲလၢအဝဲအပူၤကွံာ်တနံၤလံမ့ၢ်နီၤ. မ့မ့ၢ်ဝဲဒၣ်လၢ အဝဲန့ၣ် ကီၢ်ပယီၤတၢ်ဆၢကတီၢ်ဒ်န့ၣ်နီၤ. အဃိသတးန့ၣ် အပူၤကွံာ်တနံၤဟါလီၤခီတဝဲန့ၣ် အဝဲသ့ၣ်လဲၤထီၣ်ဒုးန့ၢ်ဝဲဒၣ် မၤန့ၢ်စ့ၢ်ကီးဝဲဒၣ်တၢ်စုကဝဲၤနီၤ လက်နက်ခဲယမ်းသ့ၣ်တဖၣ်ဒီဒူၣ်လီၤ. အဃိန့ၣ် တၢ်လီၢ်ဖဲန့ၣ်န့ၣ်နီၤ သုးမီၤစိရိတဝဲန့ၣ် ဆီလီၤဝဲဒၣ်အလီၢ်န့ၣ် အိၣ်ဝဲဒၣ် 35 နံၣ်ထဲန့ၣ်ညါနီၤ, 35 နံၣ်ထဲန့ၣ်ညါ. အဃိသတးန့ၣ် KNLA တဝဲန့ၣ်နီၤ လဲၤမၤန့ၢ်က့ၤဝဲဒၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်လၢအသးခုဖးဒိၣ်တမံၤမ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ ပမ့ၢ်တဲဝဲဒၣ်သုလၢဆီၣ်ထွဲဆီၣ်ထွဲန့ၣ်နီၤ အဝဲန့ၣ်သုထံၣ်ဝဲဒၣ်အချံအသၣ်လီၤမ့ၢ်ဧါနီၤ. တမ့ၢ်ဝဲဒၣ်လၢ ပှၤမၢဒီးမၤန့ၢ်စ့ဒီး ပှၤတမၤတၢ်နီတမံၤဘၣ်. ကိးမုၢ်နံၤဒဲးန့ၣ် နမ့ၢ်ဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ်ဒီး နမ့ၢ်ဖးန့ၣ် နကထံၣ်ဘၣ်ဝဲဒၣ်လၢ KNLA န့ၣ် မၤနၢၤတၢ်ထီဘိဒီးမၤန့ၢ်ဝဲဒၣ်စခါသ့ၣ်တဖၣ်နီၤ. အဃိန့ၣ်နီၤ ဖလူတၢ်လီၢ်ဖဲန့ၣ်န့ၣ်နီၤ သုးမီၤစိရိတဝဲန့ၣ် အဂံၢ်ဘါတအိၣ်ကဲၤဆိလၢၤဘၣ်နီၤ. အဝဲသ့ၣ်ထုးထီၣ်ကွံာ်ဝဲဒၣ်ဒီး အိၣ်တ့ၢ်ဝဲဒၣ်သုးဖိတနီၤလီၤ. အဃိသတးန့ၣ် အဝဲသ့ၣ်ပာ်လီၤဝဲဒၣ်ဒ်သိး ပြည်သူ့စစ် နီၤ သွဲဃာ်ဝဲဒၣ်ကန့ၣ်နီၤ. ဒီးလၢသင်္ဃန်းညီနောင် ဖလူစခါဖဲန့ၣ်န့ၣ်နီၤ တၢ်စုကဝဲၤသ့ၣ် အဝဲသ့ၣ်မၤန့ၢ်ဝဲဒၣ်ဒီဒူၣ်ညါနီၤ. အဃိန့ၣ် ဖလူစခါဖဲန့ၣ်န့ၣ်နီၤ သုးမီၤစိရိတဝဲဒီး ပြည်သူ့စစ် သ့ၣ်တဖၣ်န့ၣ် အဝဲသ့ၣ်စံၣ်ထီၣ်ကွံာ်ဝဲဒၣ်နီၤ အဂၤ 10 ထဲန့ၣ်ညါ. ဘျီဒ်န့ၣ် ဃုဂၤတဝဲန့ၣ် လဲၤစံၣ်ဝဲဒၣ်လၢယိၤကီၢ်ပၤဒီး ဘၣ်တၢ်ဖီၣ်န့ၢ်ဃာ်ပာ်စၢၤဝဲဒၣ်အီၤ, ဒီးအဝဲန့ၣ် မ့မ့ၢ်အဂၤသ့ၣ်တဖၣ်န့ၣ် ဟးစံၣ်တမှံတပျီၤကန့ၣ်ဒီး ဟးလီၤမၢ်ဝဲဒၣ် ဒ်သိးပှၤတထံၣ်အီၤဘၣ်ကန့ၣ်ဒီး လီၤမၢ်ဝဲဒၣ်အိၣ်စ့ၢ်ကီးဝဲဒၣ်နီၤ. အဃိန့ၣ် KNU အဖီလာ်သုး အဝဲန့ၣ် KNLA ဒီး PDF သ့ၣ်တဖၣ်လၢအမၤသကိးတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ထီၣ်န့ၢ်ဝဲဒၣ် မြဝတီမြို့ ခေါ်တီး သင်္ဃန်းညီနောင် နီၤ. အဝဲန့ၣ် ဖဲန့ၣ်န့ၣ် သုးမီၤစိရိလၢအပာ်လီၤသးန့ၣ် မ့ၢ်ဝဲဒၣ် ခမရ 355 ဒီး 356 နီၤ တပ်ရင်းသ့ၣ်တဖၣ်နီၤ. ဒီးအဝဲသ့ၣ်မၤန့ၢ်ကွံာ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်လံနီၤ. ဒီးတၢ်ဒုးတဝဲန့ၣ် အဝဲသ့ၣ်စဲးဒုးဝဲဒၣ်လီၤ. တဘျီညါအံၤန့ၣ် ကဲဝဲဒၣ်လၢ စစ်ဆင်ရေး လံနီၤ. အဃိသတးန့ၣ် အပတီၢ်ထီထီၣ်လံနီၤ. လၢအပူၤကွံာ်န့ၣ် ပအိၣ်ဒၣ်လီၤလၢပလီၢ်ဘျီဒ်န့ၣ် ပှၤမ့ၢ်ဟဲန့ၣ် အဝဲသ့ၣ်ခးဆၢဝဲဒၣ်ကန့ၣ်လီၤမ့ၢ်ဧါ, လၢတၢ်ဒီသဒၢလီၤလီၢ်ကဝီၤလီၤ. ဘၣ်ဆၣ်ဒီးခဲအံၤတဘျီန့ၣ် တမ့ၢ်လၢဒ်န့ၣ်ဘၣ်, ခဲအံၤတဘျီန့ၣ် ထီၣ်ဝဲဒၣ်လံနီၤ. ဒီး 355 356 နီၤ အဝဲန့ၣ် သုးမီၤစိရိ အဝဲန့ၣ်အတပ်ရင်းသ့ၣ်တဖၣ်မ့ၢ်နီၤ, အဝဲသ့ၣ်ပာ်လီၤဝဲဒၣ်လီၢ်အကျဲနီၤ စစ်ဗျူဟာကုန်း နီၤ, ဒီးတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်နီၤ, ဒီးတၢ်လီၢ်ဝဲန့ၣ်န့ၣ် အဝဲသ့ၣ်ကမၤန့ၢ်အဂီၢ်န့ၣ်နီၤ ကဘၣ်ဂဲၤလိာ်ဝဲဒၣ်သပှၢ်စ့ၢ်ကီးလီၤနီၤ. အဃိသတးန့ၣ်နီၤ တၢ်ဒုးတၢ်ယၤမ့ၢ်ကဲထီၣ်တဘျီဃီန့ၣ်နီၤ တၢ်လၢ KNLA န့ၣ် အဝဲသ့ၣ်ဒုးတၢ်လၢအနံၣ်သ့ၣ်တဖၣ်လၢအဆံလံမ့ၢ်အဃိသတးန့ၣ် အဝဲန့ၣ်အ strategy ဂ့ၤမ့ၢ်နီၤ. ဘၣ်မနုၤဃိလဲၣ် တၢ်ဒုးတၢ်ယၤခဲအံၤန့ၣ်နီၤ လီၤပျံၤဒိၣ်မး နလဲၤဒုးန့ၣ်နီၤ ဘၣ်ပာ်လီၤဝဲဒၣ်တၢ်ဆၢကတီၢ်သ့ၣ် တၢ်လီၤတံၢ်လီၤဆဲးလီၤနီၤ. ဘျီဒ်န့ၣ် ပှၤလၢအကခးလီၤကလုာ်ဒီးပှၤလၢကတဲတၢ်လၢကတီကြိၣ်မဲန့ၣ်နီၤ လီၤတံၢ်လီၤဆဲးလီၤ. ဘၣ်မနုၤဃိလဲၣ်နီၤ လဲၤထီၣ်ဒုးဝဲန့ၣ် ဘၣ်မၤဝဲဒၣ်လၢတၢ်ပာ်လီၤတၢ်ဆၢကတီၢ်အသိတဘျီဃီဘၣ်ဝံၤလီၤမ့ၢ်ဧါ. ဘၣ်မနုၤဃိလဲၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် တၢ်ခံသၢန့ၣ် ကဘီယူၤလၢ နေပြည်တော် ကဘီယူၤလၢအအိၣ်လၢတီအူတပၤန့ၣ် ဟးထီၣ်လီၤမ့ၢ်ဧါနီၤ. အဃိသတးန့ၣ် အဝဲသ့ၣ်မၤမ့ၢ်တဖျဲးတဆါဘၣ်ဒ်န့ၣ်နီၤ အဝဲသ့ၣ်ကပာ်ဃုာ်ဝဲဒၣ်လၢကဘီယူၤအဆၣ်အကျါလီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်နီၤ ခီဖျိလၢတၢ်ဖျဲးဝဲဒၣ်ဂ့ၤဝဲဒၣ်အဃိန့ၣ်နီၤ အဝဲန့ၣ် မၤန့ၢ်ဝဲဒၣ်စခါဝဲန့ၣ် ဒီးသုးမီၤစိရိၤတပၤန့ၣ် ဘၣ်ဒိဘၣ်ထံးဒီး ဟးဂူာ်ဟးဂီၤသံပှၤဝဲဒၣ်အါစ့ၢ်ကီးဝဲဒၣ်နီၤ. အဃိန့ၣ် လၢရွှေကုက္ကိုတၢ်လီၢ်ဖဲန့ၣ်စ့ၢ်ကီးနီၤ ပှၤစံၣ်န့ၢ်ဝဲဒၣ်လၢယိၤကီၢ်ပူၤတပၤစ့ၢ်ကီးအါထီၣ်ဝဲဒၣ်နီၤ. ဒ်န့ၣ်အသိးနီၤ လၢသုးက့နွံစ့ၢ်ကီးန့ၣ် အဝဲသ့ၣ်အိၣ်ကတဲာ်ကတီၤဝဲဒၣ်အသးလံနီၤ. အဃိန့ၣ် ဒီပုၢ်ဝဲၢ်နီၤ တၢ်လၢတၢ်ဒုးတၢ်ယၤန့ၣ်နီၤ တမ့ၢ်တၢ်လၢအဘီအညီဘၣ်. ဘၣ်ဆၣ်ဒီး ပကဘၣ်အိၣ်ဝဲဒၣ်ဒီးတၢ်နာ်လၢပသုးမုၢ်ဒိၣ်အစုပူၤတဝဲ ဘၣ်မနုၤဃိလဲၣ်နီၤ အဝဲသ့ၣ်တဖၣ်ဟ့ၣ်လီၤသးသမူ အဝဲသ့ၣ်တဖၣ်လဲၤလၢတၢ်မဲာ်ညါ အဝဲသ့ၣ်တဖၣ်နီၤ ဒုးတ့ၢ်ဝဲဒၣ်တၢ်ဒုးဝဲအံၤန့ၣ်နီၤ လၢအပူၤကွံာ်အနံၣ်သ့ၣ်တဖၣ်န့ၢ်ဝဲလံနီၤ. အဃိသတးန့ၣ် အစှၤကတၢၢ်န့ၣ်နီၤ ပကဘၣ်အိၣ်ဝဲဒၣ်ဒီးတၢ်နာ်န့ၢ်လိာ်သးနီၤ. ဒီးဖဲတခါန့ၣ် ယထံၣ်ကဒီးဝဲဒၣ်လၢခဲခဲအံၤန့ၣ်နီၤ သ့ဝဲဒၣ်လၢမတၤလၢအမၤစၢၤဝဲဒၣ်အဝဲန့ၣ် မင်းအောင်လှိုင် အတၢ်လဲၣ်နီၤ. ဝဲန့ၣ် BGF မုတ်သုံးနီၤ ဒီးအပျဲၢ်သ့ၣ်တဖၣ်နီၤ မုတ်သုံး ဒီး မုန်တိုင်း နီၤ မြေဩဇာကျော်ကျော် မြဝတီမှာ စစ်ခွေးတွေအတွက် အလုပ်လုပ်နေတယ်နီၤ. အဃိသတးန့ၣ် ပှၤသ့ၣ်တဖၣ်အီၤဒ်န့ၣ် လၢမြဝတီဖဲန့ၣ်အီၤဒ်န့ၣ်နီၤ အဝဲသ့ၣ်ကဲန့ၢ်ဝဲဒၣ် မင်းအောင်လှိုင် အပျဲၢ်နီၤ. အဃိသတးန့ၣ် နကဲန့ၢ် မင်းအောင်လှိုင် အပျဲၢ်န့ၣ်နီၤ သုအီၣ်နၤသ့ခါန့ၣ် ကသူအီၣ်ဝဲဒၣ်လီၤ. သူအီၣ်နၤမ့ၢ်တသ့ဘၣ်န့ၣ် ကဆါလီၤအီၣ်နၤ မ့တမ့ၢ်ဒီး လၢအံၤအဝဲကဆှၢနၤလၢ အဝဲန့ၣ် တၢ်လီၢ်ဖဲအံၤလီၤနီၤ. အဃိသတးန့ၣ်နီၤ ပှၤလၢအမၤစၢၤဝဲဒၣ် မင်းအောင်လှိုင် ဒီးသုးမီၤစိရိၤအတၢ်သ့ၣ်တဖၣ်နီၤ ပလီၢ်သုသးနီၤ ဘၣ်မနုၤဃိလဲၣ် သုဘၣ်သ့ၣ်ညါဝဲဒၣ်လၢနီၤ သုကွၢ်ဝဲဒၣ်ကျိာ်မဲာ်စ့မဲာ်အဃိ သုမၤစၢၤ မင်းအောင်လှိုင် အတၢ်န့ၣ်နီၤ အံၤတၢ်သွၣ်ခိၣ်န့ၣ် အိၣ်ဘူးဝဲဒၣ်ဒီးသုလီၤနီၤ. အဃိသတးန့ၣ် သုကကဲထီၣ်ဝဲဒၣ်အဝဲန့ၣ် ခီနီဘိလီၤ. အဃိန့ၣ်နီၤ ပလီၢ်သးနီၤ ပှၤလၢအမၤဝဲဒၣ် သုးမီၤစိရိၤတၢ်မၤသ့ၣ်တဖၣ်နီၤ တၢ်ဆၢကတီၢ်အိၣ်ဒ်လၢသုဂီၢ်ဒ် လၢသုကပီၢ်ယၢ်လီၤသးနီၤ ဒီးသုကမၤတၢ်လၢသုပှၤကလုာ်အဂီၢ်နီၤ. ဘၣ်ဆၣ်ဒီးသုမ့ၢ်တအဲၣ်ဒိးမၤတၢ်လၢပှၤကမျၢၢ်ပှၤကလုာ်အဂီၢ်ဘၣ်ဒီး သုမ့ၢ်အဲၣ်ဒိးမၤတၢ်လၢ မင်းအောင်လှိုင် အဂီၢ်ဒ်န့ၣ်နီၤ ကွၢ်ကၠိဘၣ်စၢၤဝဲဒၣ်လၢအံၤနီၤ ကွၢ်ကၠိဘၣ်စၢၤလၢအံၤနီၤ လၢရခၢၣ်တပၤဒၣ်လဲာ်န့ၣ်နီၤ တၢ်သွၣ်ခိၣ်ဒီး သုးကဘီန့ၣ် ကွၢ်ကၠိလိာ်သးလီၤနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်အဂ့ၤလၢအဂၤတမံၤတဝဲန့ၣ် တနံၤညါအံၤတဝဲန့ၣ်နီၤ အဝဲန့ၣ် လၢ တနံၤညါအံၤမးလၢအပူၤကွံာ် 4 သီနီၤ အပူၤကွံာ် 4 သီစ့ၢ်ကီးန့ၣ် မင်းအောင်လှိုင် ကဘီယူၤတဘ့ၣ်နီၤ အဝဲန့ၣ် KIA နီၤ အဝဲန့ၣ် ကချင်နီၤ လၢမြစ်ကြီးနားဖဲန့ၣ်န့ၣ်နီၤ အဝဲသ့ၣ်ခးဝဲဒၣ်လၢ ရှော့တိုက်ဒုံး မ့ၢ်နီၤ ခးလီၤတဲာ်ဝဲဒၣ် Mi-17 နီၤ စစ်လေယာဉ် ဝဲအံၤ လၢလါမၢ်ၡး 7 သီအနံၤတဝဲဂီၤခီနီၤ မြစ်ကြီးနားလေတပ်နီၤ အဝဲန့ၣ် သုးနီၤ သုးမီၤစိရိၤအသုးလၢကလံၤကျိၤတပၤနီၤ KIA တဝဲန့ၣ်နီၤ ခးဝဲဒၣ် အကဘီတဘ့ၣ်နီၤ အကဘီယူၤတဘ့ၣ်နီၤ ယဟးတဘ့ၣ်မ့ၢ်နီၤ အဃိသတးန့ၣ်နီၤ တဲဒၣ်လၢ ဘၣ်ဝဲဒၣ်ခံဘ့ၣ်ညါနီၤ ဘၣ်ဝဲဒၣ်ခံဘ့ၣ်ဒီးဟးဂူာ်ဟးဂီၤဝဲဒၣ်ခံဘ့ၣ်ညါနီၤ အဃိသတးန့ၣ် တၢ်မၤနၢၤန့ၣ် အိၣ်ဝဲဒၣ်တကုလီၤ ဒီးလၢရခၢၣ်ကီၢ်စဲၣ်တပၤနီၤ ပကကွၢ်စၢ်ဝဲ ခီအဝဲန့ၣ် ပကကွၢ်ဝဲဒၣ်လၢအဝဲန့ၣ် ကရံၣ်နံၣ်နီၤ ကဲ ကရံၣ်နံၣ်စ့ၢ်ကီးန့ၣ် တၢ်မၤနၢၤစ့ၢ်ကီးလၢ ကဲမတၤမံလီၤလၢဖဲန့ၣ် တူဒူ တဒုတဒုလဲၣ် တၢ်ဝဲန့ၣ်တမ့ၢ်ပှၤမံလီၤဘၣ်နီၤ တၢ်ဝဲန့ၣ်န့ၣ်မ့ၢ်ဝဲဒၣ်နီၤ အဝဲန့ၣ် မင်းအောင်လှိုင် အပျဲၢ်အဘီၣ်သ့ၣ်တဖၣ်နီၤ အဝဲန့ၣ်ကရံၣ်နံၣ်တဝဲန့ၣ် မၤဘျ့ကွံာ်ဝဲဒၣ်အဝဲသ့ၣ်လံနီၤ အဝဲန့ၣ်ဒ်သုထံၣ်ဝဲဒၣ်လၢတၢ်ဂီၤပူၤအသိးနီၤ အဝဲန့ၣ်တၢ်ဒုးတၢ်ယၤလၢ အဝဲန့ၣ်မ့ၢ်ဝဲဒၣ်တၢ်ဒုးလၢရှါတီတပၤနီၤ ရှါတီလၢကရံၣ်နံၣ်ကီၢ်တပၤနီၤ ရှါတီမြို့သိမ်းတိုက်ပွဲနီၤ အဝဲသ့ၣ်ထီၣ်ဒုးန့ၢ်ဝဲဒၣ်ဝ့ၢ်မ့ၢ်နီၤ အဃိသတးန့ၣ် တၢ်ဒုးတၢ်ယၤခဲအံၤဝဲန့ၣ် ကဲဒၣ်လၢ မြို့သိမ်းတိုက်ပွဲ လံမ့ၢ်နီၤ အဝဲန့ၣ်ကဲဝဲဒၣ်လၢ တၢ်ဒုးန့ၢ်ဝဲဒၣ်ဝ့ၢ်လံမ့ၢ်နီၤ ပတီၢ်ထီထီၣ်ဝဲဒၣ်တဆီတဆီလံမ့ၢ်နီၤ ဘၣ်ဖဲဖဲန့ၣ်န့ၣ်နီၤ တၢ်ဒုးလၢရှါတီမြို့နီၤ အဝဲန့ၣ် အဝဲသ့ၣ်သူဝဲဒၣ် drone နီၤ ဒီး သူဝဲဒၣ် drone သ့ၣ်တဖၣ်ဖးအါညါနီၤ ဒီးအဝဲန့ၣ်ပှၤကမျၢၢ် ပှၤအဝဲန့ၣ်သုးမီၤစိရိၤလၢအမၤသံဝဲဒၣ်ပှၤကမျၢၢ်နွံဂၤတဝဲနီၤ ဒီးအဖီၣ်ဝဲဒၣ် ပှၤကမျၢၢ်ဒီဒူၣ်တဝဲနီၤ အဝဲန့ၣ် PDF လၢလွဲၢ်ကီၢ်နီၤ လၢရှါတီကရံၣ်နံၣ်ကီၢ်စဲၣ်တပၤန့ၣ်နီၤ အဝဲသ့ၣ်န့ၣ်နီၤ လဲၤနုာ်လီၤဝဲဒၣ်ဒီး တၢ်ဒုးတၢ်ယၤဖဲန့ၣ်န့ၣ်နီၤ ဆူၣ်ဝဲဒၣ်လၢတလါတီၢ်ပူၤညါနီၤ ဒီးအဝဲသ့ၣ်မၤန့ၢ်ဝဲဒၣ်ရှါတီတဝဲဖဲန့ၣ်နီၤ ဒီးတၢ်ဒုးတၢ်ယၤ အဝဲန့ၣ်ဒီတလါတီၢ်ပူၤန့ၣ်နီၤ အဝဲသ့ၣ် အဝဲန့ၣ် မၤသံန့ၢ်ဝဲဒၣ် သုးမီၤစိရိၤအသုးန့ၣ် အဂၤန့ၣ် 160 နီၤ 160 နီၤ နကွၢ်လၢဖဲန့ၣ်နီၤ မံလီၤတဒုတဒုနီၤ လၢအံၤနီၤ လၢအံၤနီၤ အဝဲန့ၣ် ကဲထီၣ်ခီနီဘိလၢာ်လံနီၤ အဃိန့ၣ်မၤန့ၢ်ဝဲဒၣ် သုးန့ၣ်ခးသံဝဲဒၣ်အဂၤ 160 ဒီးမၤန့ၢ်ဝဲဒၣ်ကျိဖိန့ၣ် အခိၣ် 128 ခိၣ်နီၤ မၤန့ၢ်ဝဲဒၣ်ကျိဖိန့ၣ် 128 ခိၣ် ဒီး မ့မ့ၢ်ဝဲဒၣ်လၢ smoke gun န့ၣ်သၢခိၣ် jammer gun န့ၣ်တခိၣ်နီၤ, ဆက်သွယ်ရေးစက်သ့ၣ်တဖၣ်ဒီး အဝဲန့ၣ် ကျိချံပှာ်သးအဂၤသ့ၣ်တဖၣ်န့ၣ် မၤန့ၢ်ဝဲဒၣ်ဒီဒူၣ်စ့ၢ်ကီးလီၤနီၤ. အဃိန့ၣ် လွဲၢ်ကီၢ် PDF န့ၣ်နီၤ လၢကရံၣ်နံၣ်ကီၢ်စဲၣ် မဲၢ်စဲမျိဖဲန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်နုာ်လီၤဒုးဝဲဒၣ်နီၤ အမျးကယၤပှဲၤပှဲၤလီၤနီၤ. အဃိသတးန့ၣ်နီၤ ရှါသီမျိတၢ်ဒုးဖဲန့ၣ်စ့ၢ်ကီးန့ၣ် အဝဲသ့ၣ်သူဝဲဒၣ် drone သ့ၣ်နီၤ, ဒီးသူဝဲဒၣ် drone လၢအကယၤသ့ၣ်တဖၣ်ဒီးထီၣ်ဒုးဝဲဒၣ်နီၤ. အဃိန့ၣ် ရှါသီတၢ်ဒုးဝဲန့ၣ်နီၤ သုးမီၤစိရိၤမၤဟးဂီၤဝဲဒၣ်ပှၤကမျၢၢ်အဟံၣ်န့ၣ် အဖျၢၣ် 50 ညါနီၤ, ဒီးပှၤကမျၢၢ်တဝဲန့ၣ် မၤသံဝဲဒၣ်နွံဂၤညါနီၤ, ဒီးလၢအဝဲန့ၣ် ကလံၤကျိတၢ်ဒုးစ့ၢ်ကီးန့ၣ်နီၤ အဝဲသ့ၣ်မၤဟးဂူာ်ဟးဂီၤတၢ်ဒီဒူၣ်နီၤ, မၤဟးဂီၤစ့ၢ်ကီးဒၣ် ဖးစီမျိနီၤ, ဖးကၠိဝ့ၢ်န့ၣ်နီၤ, ဖးကၠိဝ့ၢ်န့ၣ် နအိၣ်လၢမိၢ်ခံန့ၣ် နဟဲလီၤဝဲဒၣ် လၢ 2 နၣ်ရံၣ် 1 နၣ်ရံၣ် 2 နၣ်ရံၣ်သ့ၣ်ထဲန့ၣ် ဘူးဘူးဖိလီၤမ့ၢ်နီၤ, မၤဟးဂူာ်ဟးဂီၤဝဲဒၣ်နီၤ, ဒီးတၢ်စံးဝဲဒၣ်လၢမ့မ့ၢ်ဝဲဒၣ်လၢအဝဲန့ၣ် ဝဲန့ၣ်လၢသုးက့ခံဖဲန့ၣ်နီၤ, သုးက့ခံဖဲန့ၣ်အီၤဒ်န့ၣ် သုးမီၤစိရိၤတဝဲန့ၣ်နီၤ စည်းရုံးန့ၢ်ဝဲဒၣ်နီၤ, စည်းရုံးန့ၢ်ဝဲဒၣ်ပှၤလၢတၢ်လီၢ်ဖဲန့ၣ်အီၤဒီး ဒုးအိၣ်ထီၣ်ဝဲဒၣ်က့ၤဘါသုးနီၤ, က့ၤဘါသုးဒီးက့ၤဘါသုးတဝဲန့ၣ်နီၤ ကဲဝဲဒၣ်လၢ မင်းအောင်လှိုင် အဝဲန့ၣ်အစုဒုၣ်စုတီၤဖီလာ်ကန့ၣ်နီၤ, အဝဲသ့ၣ်နုာ်လီၤမၤဘှံးဘှးဒၣ်လၢသုးက့ခံဖဲန့ၣ်နီၤ, အဃိသတးန့ၣ် KNU တဝဲန့ၣ် ဟ့ၣ်ပလီၢ်ဝဲဒၣ်အီၤဝံၤလံ, KNU တဲဝဲဒၣ်လၢနီၤ ပသ့ၣ်ညါဝဲဒၣ်ပှၤလၢအတီခိၣ်ရိၣ်မဲဒၣ်လၢ က့ၤဘါသုးမ့ၢ်ဂ့ၤ ဒီးပှၤလၢအဝဲန့ၣ် အမၤသကိးတၢ်ဒီးသုးမီၤစိရိၤမ့ၢ်ဂ့ၤ အဃိသတးန့ၣ် ပှၤသ့ၣ်တဖၣ်န့ၣ် တၢ်ကဟံးဂ့ၢ်ဝီဝဲဒၣ်လၢလၢပှဲၤပှဲၤနီၤ, စံးတၢ်န့ၣ် တၢ်ဒုးတၢ်ယၤဒုး ကဆူၣ်လီၤမ့ၢ်ဧါနီၤ, အဃိသတးန့ၣ် တၢ်လီၢ်တၢ်ကျဲလၢသုးက့ခံဒ်သိးလ့သိးယၤသိးနီၤ, ဖဲန့ၣ်န့ၣ် အါတက့ၢ်ပှၤက့ၤဘါနီၤ, အဝဲန့ၣ်က့ၤဘါအိၣ်ဝဲဒၣ်ဖဲန့ၣ်မ့ၢ်နီၤ, သဝီဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်နုာ်လီၤဒီးထၢဝဲဒၣ် ပှၤညီနီၣ်ဂံၢ်မ့ၢ်ဂ့ၤ, မၤဝဲဟ့ၣ်ဝဲဒၣ်စ့သ့ၣ်ဒါမ့ၢ်ဂ့ၤနီၤ, တၢ်လီၢ်တၢ်ကျဲဖဲန့ၣ်ဒီး KNU တဝဲန့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လံနီၤ, အဃိန့ၣ် လၢ 1953 ဖဲန့ၣ်စ့ၢ်ကီးနီၤ, လ့သိးတၢ်လီၢ်ဖဲန့ၣ်စ့ၢ်ကီးန့ၣ်နီၤ, ဒ်သိးတၢ်သဘံၣ်သဘုၣ်ကအိၣ်ထီၣ်န့ၣ် အဝဲသ့ၣ်သူအီၤစ့ၢ်ကီးဝဲဒၣ်လၢ ပှၤလီၢ်ကဝီၤဖဲန့ၣ် ဒ်သိးပှၤကညီဖိကဒဲကဒဲတဝဲန့ၣ် ကသးဟ့လိာ်သးအဂီၢ်မ့ၢ်နီၤ, သုအီၣ်ဝဲဒၣ်ပှၤလီၢ်ကဝီၤဖိဒီးမၤသဘံၣ်သဘုၣ်ဝဲဒၣ်တၢ်ဒ်န့ၣ်နီၤ, မၤလီၤဖးဝဲဒၣ်တၢ်ဒ်န့ၣ်အိၣ်စ့ၢ်ကီးဝဲဒၣ်နီၤ, အဃိသတးန့ၣ် ဒီပုၢ်ဝဲၢ်နီၤ, ပဒုၣ်ဒါတဝဲန့ၣ်နီၤ အတအိၣ်ဘှံးအိၣ်သါဝဲဒၣ်ဘၣ်နီၤ, အဝဲသ့ၣ်တဖၣ်ထီဘိန့ၣ် ဃုဝဲဒၣ်ကျဲလၢ ကမၤဟးဂူာ်ဟးဂီၤတၢ်ဒီး ကမၤတၢထီၣ်တၢလီၤတၢ်လီၤမ့ၢ်ဧါနီၤ, အဃိသတးန့ၣ်နီၤ ထီဘိန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိးနီၤ, ပတဘၣ်ပျဲဝဲဒၣ် ဒုၣ်ဒါသ့ၣ်တဖၣ်န့ၣ်နီၤ ကမၤလီၤဖးပှၤလၢကျဲဒ်န့ၣ်ဘၣ်မ့ၢ်ဧါနီၤ, အဝဲသ့ၣ်သူဝဲဒၣ်, ဒီးခဲအံၤန့ၣ်လၢ ရခၢၣ်တပၤစ့ၢ်ကီးန့ၣ် ရခၢၣ်တပၤစ့ၢ်ကီးန့ၣ်နီၤ, အဝဲန့ၣ် အမှတ် 9 လေ့ကျင့်ရေးကျောင်းနီၤ, လၢနီၣ်ဂံၢ် 9 နီၤ, လေ့ကျင့်ရေးကျောင်းဖဲန့ၣ်န့ၣ်နီၤ, ရခၢၣ်သုးတဝဲန့ၣ် အဝဲသ့ၣ်နုာ်လီၤဒုးဝဲဒၣ်နီၤ, မၤန့ၢ်ဝဲဒၣ်တၢ်စုကဝဲၤသ့ၣ်ဒီဒူၣ်ညါနီၤ, အဃိသတးန့ၣ် ဒီပုၢ်ဝဲၢ်နီၤ, အဝဲန့ၣ် သုမ့ၢ်အဲၣ်ဒိးထံၣ်အီၤဒ်န့ၣ်နီၤ, ယက download လီၤတစဲးဖိနီၤ, န့ၣ်အဝဲဒ်န့ၣ် ယကပာ်ဖျါထီၣ်န့ၢ်ဝဲဒၣ်သုနီၤ. အဃိသတးန့ၣ်နီၤ, လၢသီသံခိၣ် campaign သီသံခိၣ်ဝဲန့ၣ်နီၤ, တၢ်မၤဝဲဒၣ် campaign ဝဲန့ၣ်နီၤ, တၢ်ပညိၣ်ဝဲဒၣ်ဖးဒိၣ်နီၤ, ဖးဒိၣ်ဒီးတမ့ၢ်ထဲသုးက့ခံဒီးတမ့ၢ်ထဲသုးက့လွံၢ်ဘ့ၣ်အဂီၢ်ဘၣ်နီၤ, ကယဲၢ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်မၤသကိးတၢ်နီၤ, ဒီးတၢ်ဒုးတၢ်ယၤန့ၣ် နဘၣ်နၢ်ပၢၢ်ဝဲဒၣ်နီၤ, တမ့ၢ်ပအိၣ်လၢ Facebook ပဆ့ၣ်နီၤတဲဒုး သုတဒုး သုမၤကဲအံၤကဲဘၣ်နီၤ, ပကဲသရၣ်န့ၣ်ညီမးမ့ၢ်ဧါ, ဘၣ်ဆၣ်ဒီးတၢ်ဒုးတၢ်ယၤန့ၣ် သၢခံသၢနၤဒုးကြီတၢ်သ့ဘၣ်နီၤ, ပှၤလၢအဒုးကြီတၢ်သ့ၣ်တဖၣ် ယသ့ၣ်ညါဘၣ်မနုၤဃိလဲၣ် အပျဲၢ်ဖိပျဲၢ်ဘီၣ်သံဒီဒူၣ်နီၤ, ပှၤန့ၣ်ဟးစံၣ်လံတဘျီညါအံၤနီၤ, မၤတရီတပါပိာ်မုၣ်ပိာ်မၢၤက့ၤနီၤ, တလိၣ်လၢယဲၢ်ထီၣ်မံၤယဲၢ်ထီၣ်သးဘၣ်နီၤ, အဃိသတးန့ၣ် တၢ်ဒုးတၢ်ယၤန့ၣ်နီၤ, တၢ်ဖျဲးကဘၣ်ဂ့ၤဝဲဒၣ်, တၢ်ကတဲာ်ကတီၤတအိၣ်ကဘၣ်အိၣ်ဝဲဒၣ်နီၤ, မ့ၢ်ဘၣ်တဲန့ၣ်နီၤ PDF သ့ၣ်တဖၣ်န့ၣ်နီၤ အဲၣ်ဒိးဒုးဒၣ်ကိးနံၤဒဲးလီၤနီၤ, ကိးနံၤဒဲးလီၤ, ဘၣ်ဆၣ်ဒီးလိၣ်မနုၤလဲၣ်နီၤ, ကျိချံပှၤသးမ့ၢ်ဧါနီၤ, တကးဒံးဘၣ်န့ၣ်နီၤ လိၣ်ဘၣ်စ့ၢ်ကီးဝဲဒၣ်တၢ်ဖျဲးသ့ၣ်တဖၣ်နီၤ, ကဲ ခဲအံၤန့ၣ် ယကပျးန့ၢ်ဝဲဒၣ်သု AA သ့ၣ်တဖၣ်မၤန့ၢ်ဝဲဒၣ်နီၤ, တၢ်ဖိသၣ်ခံအတဲဂၤန့ၣ် နုာ်လီၤဟးထီၣ် Eli, close the door. Don't make a noise. မ့ၢ်ကဆှၢလီၤနၤလၢကီၢ်ပယီၤမ့ၢ်နက့ၤဒုးတၢ်နီၤ. အလံ Okay, ယကပဲာ်ဃာ်ဝဲဒၣ်တၢ်သးဝံၣ်နီၤ, ဘၣ်ယိၣ်ဝဲဒၣ်လၢ အဝဲန့ၣ် ပှၤကပဲာ်အဂီၢ်လၢအဝဲန့ၣ် copyright တအိၣ်ဘၣ်အဃိနီၤ, ကဲ နကွၢ်ဝဲဒၣ်နီၤ တၢ်စုကဝဲၤသ့ၣ်တဖၣ်နီၤ, လၢန့ၣ် ပှၤ AA ဒ်မၤန့ၢ်တၢ်စုကဝဲၤတဘျီတဘျီဒ်တစှၤဘၣ်နီၤ, ပှၤနီၤ အယၤသံလီၤနီၤ. KIA နာ်က့ခးလီၤတဲာ်ကဘီယူၤခံဘ့ၣ်နီၤ, KNLA နာ်က့ထီၣ်ဒုးမၠးဝတံၤဝ့ၢ်နီၤ, ထီၣ်ဒုးဖလူနီၤ, လၢတီအူတပၤနာ်က့ဂဲၤလိာ်နီၤ. အဃိသတးန့ၣ်နီၤ ပအိၣ်လၢထံဒိၣ်ကီၢ်လဲၢ်ဝဲအံၤန့ၣ်နီၤ ပတဘၣ်လဲၤလၢတၢ်မဲာ်ညါဘၣ်နီၤ, အိၣ်လီၤပကဘၣ်ဆီၣ်ထွဲတခါလီၤန့ၣ်နီၤ, ဆီၣ်ထွဲမ့ၢ်နၢၤစ့ၢ်ကီးနီၤ. ကဲနကွၢ်စးနီၤ တၢ်စုကဝဲၤလၢ AA မၤန့ၢ်သ့ၣ်တဖၣ်နီၤ, ဒီပုၢ်ဝဲၢ်တဲသုနီၤ AA ဒီးအဝဲန့ၣ် KNU န့ၣ် မၤသကိးတၢ်လီၤနီၤ. ပက့ၤလီၤဟါလၢထံလီၢ်ကီၢ်ပူၤန့ၣ် AA ခိၣ်နၢ်သ့ၣ်န့ၣ် အဝဲသ့ၣ်မၤသကိးတၢ်ဘူးဘူးတံၢ်တံၢ်ဒီး အဝဲန့ၣ် ဘၣ်ဃးလၢသုးဂ့ၢ်ဝီတပၤမ့ၢ်နီၤ, လၢအဝဲန့ၣ် KNLA သ့ၣ်တဖၣ်န့ၣ် မၤသကိးတၢ်ဘူးဘူးတံၢ်တံၢ်လီၤ. အဃိသတးန့ၣ် ယအဲၣ်ဒိးတဲဝဲဒၣ်ကလဲၣ်နီၤ, တၢ်စုကဝဲၤသ့ၣ်တဖၣ်ဒီး share လိာ်ဂီၤသးက့နီၤ, sharing is caring မ့ၢ်ဧါ, right? ကွၢ်တထံၣ်နီၤ အဝဲန့ၣ် box သ့ၣ်တဖၣ်န့ၣ် အဝဲန့ၣ် တၢ်စုကဝဲၤလဲၣ်လဲၣ်လီၤနီၤ. ကွၢ်နီၤ တဘျီညါအံၤနီၤ ကလုာ်ဒူၣ်သ့ၣ်တဖၣ်နီၤ လၢကရံၣ်နံၤတပၤဒီးနီၤ သးတဟီၣ်ဆူၣ်နီၤ, လၢအဝဲန့ၣ် ကီၢ်သူလ့ၤတပၤဒီးသးတဟီၣ်ဆူၣ်နီၤ, လၢရခၢၣ်တပၤဒီးသးတဟီၣ်ဆူၣ်နီၤ, လၢအဝဲန့ၣ် ကချ့ၣ်တပၤဒီးသးတဟီၣ်ဆူၣ်နီၤ. အဃိသတးန့ၣ်ဒီး အံၤနထံၣ်ဧါနီၤ တၢ်လၢနဆီၣ်ထွဲသ့ၣ်တဖၣ်အချံအသၣ်လီၤမ့ၢ်ဧါနီၤ. ပှၤတနီၤတဲ အိ ယမၤစၢၤတၢ်ကဲကဲဘၣ်တထံၣ်နီၤ, နထံၣ်လီၤမ့ၢ်ဧါ ကိးနံၤဒဲးန့ၣ် တၢ်ဒုးတၢ်ယၤန့ၣ်နီၤ တၢ်မၤန့ၢ်က့ၤ တၢ်လီၢ်တၢ်ကျဲ တၢ်ဒုးဖျိးက့ၤဝဲဒၣ် သုးမီၤစိရိၤတပၤနီၤ အဝဲန့ၣ် နတၢ်ချံတၢ်သၣ်လၢ နဘျၢလီၤလီၤမ့ၢ်ဧါနီၤ. တၢ်ဝဲန့ၣ်ပတဲဒၣ်လၢ invest လီၤလၢပထံပကီၢ်အခီပညီစံးတၢ်နီၤ, တမ့ၢ်ဝဲဒၣ် စံးဘှါယ့လၢပှၤမၤကျိၣ်စ့ဘၣ်နီၤ. တၢ်လၢပှၤလၢအတသ့လံာ်သ့လဲၢ်ဒီးတၢ်နၢ်ပၢၢ်တထီၣ်ဘၣ်န့ၣ် ပှၤမ့ၢ်တဲလီၤလၢ invest လီၤလၢနထံကီၢ်န့ၣ် ဆိကမိၣ်ဝဲဒၣ်လီၤ အီ ပှၤကဝဲန့ၣ် ကၠီၣ်စ့ဝဲန့ၣ်ဒီးပှၤက ဟးအီၣ်မူအီၣ်ပျီၣ်ဖဲကန့ၣ်လီၤနီၤ. No နီၤ အဝဲန့ၣ် တၢ်လၢ invest လီၤထံကီၢ်စံးတၢ်န့ၣ်နီၤ လၢအံၤနီၤ ဘျၢလီၤလၢနထံနကီၢ်အဂီၢ်နီၤ. အဃိသတးန့ၣ် ပဝဲကိးဂၤဒဲး ပကဘၣ်ဘျၢလီၤလၢပထံပကီၢ်အဂီၢ်လီၤမ့ၢ်ဧါနီၤ. အမဲရကၤစ့ၢ်ကီးန့ၣ် အထံကီၢ်ကဒိထီၣ်လဲၤထီၣ်ဒံးအီၤန့ၣ် ဘျၢလီၤဝဲလၢထံကီၢ်အဂီၢ်လီၤမ့ၢ်ဧါ. ဟီၣ်ခိၣ်တၢ်ဒုးဖးဒိၣ်တၢတဘျီခံဘျီဘျီန့ၣ်နီၤ အဝဲသ့ၣ်ဘၣ်ဒုးတၢ်န့ၣ်နီၤ ပှၤသံလၢအကလီၢ်သ့ၣ်ကလီၢ်သ့ၣ်မ့ၢ်ဧါနီၤ. သူၣ်ထီၣ်စဲးဖီကဟၣ်နီၤ သူၣ်ထီၣ် technology နီၤ သူၣ်ထီၣ်တၢ်ပၢတၢ်ပြးလၢ တီၢ်တူၢ်သိလၢပှၤကိးဂၤဒဲးအဂီၢ်နီၤ. တၢ်ဝဲန့ၣ်န့ၣ်မ့ၢ်ဒၣ်တၢ်ဘျၢလီၤလၢပထံပကီၢ်အဂီၢ်လီၤနီၤ. ကဲနီၤ အဃိသတးန့ၣ် တၢ်မၤနၢၤလဲၣ်လဲၣ်လီၤနီၤ, တၢ်မၤနၢၤလဲၣ်လဲၣ်လီၤနီၤ, အဝဲအံၤန့ၣ် တၢ်မၤနၢၤလဲၣ်လဲၣ်လီၤ. အဃိသတးန့ၣ် ဒီပုၢ်ဝဲၢ်လီၤ လဲၤနုာ်လီၤလၢအဝဲန့ၣ် campaign သီသံခိၣ်အ page ဖဲန့ၣ်နီၤ, လၢအဝဲန့ၣ် Facebook ပူၤန့ၣ် အိၣ်ဝဲဒၣ်အဝဲသ့ၣ် page အိၣ်လီၤနီၤ. ဒီးဒီပုၢ်ဝဲၢ်လၢအဆီၣ်ထွဲဒီးဟ့ၣ်လီၤတၢ်မၤစၢၤသ့ၣ်တဖၣ်န့ၣ်နီၤ, မ်သုဘၣ်ဆိၣ်ဂ့ၤတဝဲနီၤ, ထံကီၢ်မ့ၢ်န့ၢ်န့ၣ် သုဝဲသ့ၣ်တဖၣ်န့ၣ်နီၤ သုမ့ၢ်ပှၤလၢအဟ့ၣ်တၢ်လၢတၢ်သူၣ်အ့တဲာ်သးအ့တဲာ်ပူၤနီၤ. အဃိသတးန့ၣ်နီၤ နမ့ၢ်တဂဲၤလိာ်လၢနထံကီၢ်အဂီၢ်ဘၣ်အီၤဒ်န့ၣ်နီၤ နထံကီၢ်ကန့ၢ်လၢ အဝဲန့ၣ် ကျဲဒ်လဲၣ်မ့ၢ်ဧါနီၤ. ကဲနီၤ ပကွၢ်ပခိၣ်ပနၢ်အီၤန့ၣ်န့ၣ်နီၤ ပပဲာ်အၢပဲာ်သီသ့ၣ်နီၤ အခီပညီအိၣ်မနုၤလဲၣ်နီၤ. တၢ်လၢခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်ဃုထၢအီၤလၢပှၤကမျၢၢ်တကးဒံးဘၣ်န့ၣ်နီၤ ထံကီၢ်ခိၣ်နၢ်န့ၣ် ကစၢ်ယွၤဟ့ၣ်အီၤမူဒါ အမၤတၢ်မ့ၢ်ကမၣ်န့ၣ်နီၤ တၢ်စံၣ်ညီၣ်န့ၣ်အိၣ်လၢအဂီၢ်လီၤ. ပဝဲပကဲပှၤကမျၢၢ်န့ၣ် ပစံၣ်ညီၣ်ခိၣ်နၢ်န့ၣ်တပၢဘၣ်. နကွၢ်လၢအံၣ်စရ့လးအတၢ်စံၣ်စိၤန့ၣ်နီၤ အံၣ်စရ့လးတဝဲန့ၣ် စီၤမိၤၡ့လဲၤထုးထီၣ်အီၤလၢအဝဲန့ၣ် အဲၤကူပတူးမ့ၢ်ဧါနီၤ, စီၤအၤဟရိၣ်တဝဲန့ၣ်နီၤ ဘၣ်ဆှၢဝဲသ့ၣ်မ့ၢ်ဧါ, စီၤအၤဟရိၣ်နာ်က့အတၢ်လီၤတူာ်လီၤကာ်အိၣ်, စီၤမိၤၡ့နာ်က့အတၢ်လီၤတူာ်လီၤကာ်အိၣ်, ဘၣ်ဆၣ်ဒီးဖဲလၢပှၤကမျၢၢ်တဝဲန့ၣ် ပူထီၣ်လီထီၣ်ပှၤသ့ၣ်တဖၣ်န့ၣ် ကစၢ်ယွၤတအဲၣ်ဘၣ်နီၤ, ကစၢ်ယွၤတဝဲစံၣ်ညီၣ်ဝဲဒၣ်ခိၣ်နၢ်လၢအတတီတလိၤ, အဃိသတးန့ၣ် တၢ်စံၣ်ညီၣ်န့ၣ် ဟ့ၣ်လီၤလၢကစၢ်ယွၤအစုပူၤနီၤ, ပဝဲသ့ၣ်တဖၣ်န့ၣ် ပမူဒါလၢပကဘၣ်ဆီၣ်ထွဲဝဲဒၣ် ပသုးမုၢ်သံၣ်ဘိမ့ၢ်ဧါနီၤ, အဝဲန့ၣ် တလိၣ်ဝဲဒၣ်လၢပကဲသရၣ်ဘၣ်နီၤ, တလိၣ်ဝဲဒၣ်ပကဲဝဲဒၣ်အ့ကိၣ်လိၣ်သိခံပူၤဘၣ်နီၤ, ပှၤလၢအမၤတၢ်ကမၣ်ဒီး ပှၤလၢအလံၣ်အီၣ်လီအီၣ်တၢ်ဒီး ပှၤလၢအလဲၤလၢကျဲတဘၣ်န့ၣ် အမုၢ်နံၤခံကတၢၢ်န့ၣ် အိၣ်ဒၣ်ကိးဂၤဒဲးလီၤနီၤ. ဘၣ်မနုၤအဃိလဲၣ် ဆၢကတီၢ်ခဲအံၤန့ၣ် ပမ့ၢ်တ့ဆါလိာ်သးန့ၣ် ပဒုၣ်ဒါသးခုနီၤ, ဒီးနကွၢ်ကလုာ်ဂၤသ့ၣ်တဖၣ်န့ၣ် မၤန့ၢ်တၢ်လီၢ်တၢ်ကျဲ မၤန့ၢ်ခူဝ့ၢ် မၤန့ၢ်ဝဲဒၣ်တၢ်စုကဝဲၤလံမ့ၢ်ဧါနီၤ. အဃိသတးန့ၣ် ပဝဲပှၤကညီသ့ၣ်တဖၣ်န့ၣ်နီၤ လၢပကသူတၢ်ဆၢကတီၢ်လၢကအ့ၣ်လိာ်သးအလီၢ်န့ၣ် let's work hard together မ့ၢ်ဧါ, သူတၢ်ဆၢကတီၢ်လၢ အဝဲန့ၣ် ကဖီၣ်လိာ်သးစုကမၤသကိးတၢ်ဒီးကဆီၣ်ထွဲနီၤ. အဃိသတးန့ၣ်နီၤ အါစုအါဘျီန့ၣ် ပှၤတဲဆါညါပှၤသ့ၣ်တဖၣ်နီၤ အဘူးကတၢၢ်အဝဲန့ၣ် ဝဲ face page နီၤ အဝဲန့ၣ် ဒ့ခွါဆၣ်ကပီၤဝါ ကဲ အဝဲကရၢကရိသးစၢ်သ့ၣ်တဖၣ်န့ၣ်မ့ၢ်ဧါ, နကွၢ်လၢအဝဲန့ၣ် ယိၤကီၢ်လၢကီၢ်ဆၢဖဲန့ၣ်န့ၣ်နီၤ ပှၤသးစၢ်လၢအဝဲမၤသကိးတၢ်န့ၣ် တ့ထီၣ်ညၣ်အုၣ်ဧါနီၤ, တ့ထီၣ်တၢ်တိၢ်ဟဲဧါနီၤ, ဆှၢလီၤန့ၢ်ပှၤသုးဖိလၢတၢ်မဲာ်ညါနီၤ, ပှၤကၠိဖိသ့ၣ်တဖၣ်န့ၣ်နီၤ မၤသကိးတၢ်နီၤ, ဆှၢထီၣ်လၢအမဲရကၤဆါတနီၤန့ၢ်က့န့ၣ် မၤစၢၤလၢတၢ်မဲာ်ညါ နထံၣ်ဧါနီၤ. အဃိသတးန့ၣ်နီၤ ပှၤတဂၤန့ၣ် ပမ့ၢ်တတဲအီၤထဲလဲၣ်ထဲလဲၣ်ဘၣ်ဆၣ်ဒီး ပဘၣ်ကွၢ်ကပာ်အတၢ်ဂံၢ်ဆံးဘၣ်ဆၣ်ဒီး ကွၢ်လၢအတၢ်မၤဂ့ၤတပၤ ဘၣ်မနုၤဃိလဲၣ် နၤယၤပဝဲကိးဂၤဒဲးန့ၣ် ပမ့ၢ်ဘၣ်ကွၢ်လီၤသးလၢမဲာ်ထံကလးပူၤန့ၣ် ပမဲာ်ဖ့အိၣ်ကိးဂၤဒဲးလီၤ မ့ၢ်ဧါ. ပတလၢပှဲၤနီတဂၤဘၣ်. ဘၣ်ဆၣ်ဒီးတၢ်ပၢထံပၢကီၢ်န့ၣ် တမ့ၢ်ပမူဒါ, ပှၤတဃုထၢထီၣ်ပှၤ, ပတန့ၢ်ဘၣ်တၢ်လီၢ်တၢ်လၤဘၣ်, ပကဲပှၤကမျၢၢ်လီၤနီၤ. ကဲခိၣ်နၢ်တၢ်မ့ၢ်ကမၣ်န့ၣ်နီၤ အဝဲန့ၣ် ပတဲသကိးတၢၣ်ပီၣ်သကိးသ့ ဘၣ်ဆၣ်ဒီးဆိတၢ်ထုးတၢ်နီၤ တဲဘၣ်ဒိဘၣ်ထံးတၢ်အီၤဒ်န့ၣ်နီၤ တၢ်ဝဲန့ၣ်တအိၣ်လၢပမူဒါဘၣ်, အိၣ်လၢကစၢ်ယွၤစုပူၤလီၤနီၤ. အဃိသတးန့ၣ် နကွၢ်စၢ်ပှၤအံၣ်စရ့လးဖိသ့ၣ်တဖၣ်နီၤ အဝဲသ့ၣ်တဖၣ်နီၤ လဲၤလၢကီၢ်အဲၤကူပတူးဒီး လဲၤလၢအဝဲန့ၣ်ကီၢ်အံၣ်စရ့လးန့ၣ် နဆိကမိၣ်စၢ်ကွၢ်မုာ်မဆါတနံၤညါအံၤနီၤ နခီဂီၤန့ၣ် တနၣ်ရံၣ်မးတတံာ်တာ်ဘၣ်. ဘၣ်ဆၣ်ဒီးဘၣ်မနုၤဃိလၢအလီၤမၢ်လၢပှၤမုၢ်ကနၢပူၤအနံၣ် 40 ညါလဲၣ်. ဘၣ်မနုၤဃိလၢပှၤအံၣ်စရ့လးအထံကီၢ်တအိၣ်ဘၣ်လဲၣ်, ဘၣ်လဲၤတလၢ်လိာ်သးလၢအဝဲန့ၣ် ကီၢ်ယူရပၤ ပှၤမၤသံညါအဝဲသ့ၣ်လၢဟီၣ်ခိၣ်တၢ်ဒုးခံဘျီတဘျီန့ၣ် ဟုကကွဲၢ်ညါပှၤမၤသံအဝဲသ့ၣ် လၢတၢ်ဂ့ၢ်မနုၤဃိလဲၣ်, လၢတၢ်တဒိကနၣ်တၢ်, တၢ်တဒိကနၣ်ကစၢ်ယွၤအကလုၢ်အဃိလီၤနီၤ. အဃိသတးန့ၣ် နမ့ၢ်အဲၣ်ဒိးနထံနကီၢ်န့ၣ် နကံၢ်စီနီၤ နပတီၢ် န class န့ၣ် ကဘၣ်ကြၢးဝဲဒၣ်ဒီးပှၤအိၣ်ဒီးထံကီၢ်မ့ၢ်ဧါနီၤ. နမ့မ့ၢ်လီၤပှၤဆိၣ်တၢ်ထုးတၢ်အ့ၣ်လိာ်ဝၣ်လိာ်သးန့ၣ် ကစၢ်ယွၤကဟ့ၣ်ပှၤထံကီၢ်ဒံးဧါနီၤ, တဟ့ၣ်ဘၣ်မ့ၢ်ဧါ. အဃိသတးန့ၣ် ယအဲၣ်ဒိးစံးဝဲဒၣ်နီၤ ပမ့ၢ်ထိၣ်သတြီၤဝဲဒၣ် ပှၤအံၣ်စရ့လးဖိလၢပှၤကညီဖိနီၤ, ပှၤအံၣ်စရ့လးဖိန့ၣ်နီၤ ဘၣ်စိာ်မၢကဲကုၢ်လၢအနံၣ်လၢအကယၤကယၤနီၤ. Okay, okay. You just kiss it. ဘၣ်တၢ်စိာ်မၢကဲကုၢ်လၢအနံၣ်လၢအကယၤနီၤ, ဟးမံၤဟးဖျိးလၢပှၤမုၢ်ကနၢနီၤ, ပှၤကညီဖိနာ်က့ ဟးမံၤဟးဖျိးလၢပှၤမုၢ်ကနၢလီၤမ့ၢ်ဧါနီၤ. ဒုၣ်ဒါသ့ၣ်တဖၣ်န့ၣ်နီၤ နီၢ်စံၣ်ဖျိးပှၤနီၤ ဘၣ်ဟးဝ့ၤဝီၤလၢ ခိခိၣ်ကစၢၢ်ခံကလိကျါအိၣ်ခူသူၣ်နီၤ တၢ်ဒွဲၣ်အူဒူသဝီမ့ၢ်ဧါနီၤ. မ့ၢ်ဝံၤန့ၣ် ဟဲအိၣ်လၢဒဲကဝီၤ တၢ်ခွဲးတၢ်ယာ်တအိၣ်ဘၣ် အိၣ်ဒ်သိးလၢ ထိၣ်ဖိဃဲဆီဖိဃဲနီၤ ပှၤဒၢဃာ်ပှၤ လဲၤလၢယိၤကီၢ်တန့ၢ် က့ၤလၢကီၢ်ပယီၤတန့ၢ်မ့ၢ်ဧါနီၤ. ပဟဲတုၤလၢအမဲရကၤအီၤဒ်န့ၣ် တၢ်ခွဲးတၢ်ယာ်လၢပကဘၣ်မၤလိတၢ် ပကဘၣ် educate ပသး ဒီးတၢ်ခွဲးတၢ်ယာ်လၢပကဘၣ်ဆီၣ်ထွဲအံၤပထံပကီၢ်မ့ၢ်ဧါနီၤ. အဃိသတးန့ၣ် မၤလၢာ်ဃီၤတၢ်ဆၢကတီၢ်လၢတၢ်အ့ၣ်လိာ်ဝးလိာ် တၢ်တဲအါလိာ်သး တၢ်ထံၣ်တၢ်ကမၣ်တဂ့ၤနီၤ. ပှၤကိးဂၤဒဲးတဝဲန့ၣ် ပတၢ်ကမၣ်အိၣ်ဒ်လဲၣ်န့ၣ်နီၤ ကစၢ်ယွၤထံၣ်ဝဲဒၣ်ခဲလၢာ်လီၤနီၤ. မတၤတဂၤမးန့ၣ် တစီဆှံလၢကစၢ်ယွၤအမဲာ်ညါဘၣ်. ဘၣ်ဆၣ်ဒီးနီၤ အဝဲန့ၣ် ပှၤလၢအကစံၣ်ညီၣ်ခိၣ်နၢ်န့ၣ်မ့ၢ်ကစၢ်ယွၤနီၤ. ပှၤကမျၢၢ်တဝဲန့ၣ် ကစၢ်ယွၤတဟ့ၣ်အီၤတၢ်ပၢလၢကစံၣ်ညီၣ်ခိၣ်နၢ်ဘၣ်နီၤ. အဃိသတးန့ၣ် ဃ့ဘါထုကဖၣ်နီၤ, ဃ့ဘါထုကဖၣ်လၢထံကီၢ်အဂီၢ်နီၤ, ဆီၣ်ထွဲဝဲဒၣ်လၢသုတၢ်မၤစၢၤသ့ၣ်တဖၣ်, ပှၤလၢအဟ့ၣ်လီၤတၢ်မၤစၢၤလၢ campaign သီသံခိၣ်တဖၣ်နီၤ, စံးဘျုးဘၣ်သုကိးဒံနီၢ်ဂၤဒဲးနီၤ, ပှၤဟ့ၣ်လီၤ တိၢ်မၤဘူၣ်လၢစုပူၤသ့ၣ်တဖၣ်မ့ၢ်ဂ့ၤနီၤ, သုဟ့ၣ်လီၤလၢပှၤဂၤစုပူၤမ့ၢ်ဂ့ၤနီၤ, အဝဲန့ၣ် ပှၤကညီမ့ၢ်တထံၣ်ဘၣ်ဆၣ်ဒီးကစၢ်ယွၤထံၣ်ဝဲဒၣ်လီၤ. အဃိန့ၣ် တၢ်ဂဲၤလိာ်လၢထံကီၢ်အဂီၢ်န့ၣ်နီၤ, မ့ၢ်စ့ၢ်ကီးဝဲဒၣ်တၢ်လၢအဝဲန့ၣ် ပလိၣ်ဃ့လၢကစၢ်ယွၤဒီးတၢ်လၢ ပကဘၣ် လူၤပိာ်မၤထွဲစ့ၢ်ကီးဝဲဒၣ်ဒ်ပတၢ်စူၢ်တၢ်နာ်အသိးနီၤ. ဒ်သိးနကွၢ်အံၣ်စရ့လးသ့ၣ်နီၤ, အံၣ်စရ့လးသ့ၣ်ဂဲၤလိာ်လၢအထံကီၢ်အီၤန့ၣ် တဂဲၤလိာ်ဝဲဒၣ်ကလီကလီဘၣ်နီၤ, ကစၢ်ယွၤနဲၣ်လီၤအသိးန့ၣ် ဘၣ်မၤဝဲဒၣ်မ့ၢ်ဧါနီၤ. အဃိသတးန့ၣ်နီၤ ယအဲၣ်ဒိးဟ့ၣ်ဂံၢ်ဘါဆီၣ်ထွဲသုနီၤ, တဘၣ်သ့စၢ်လီၤသးတဟီၣ်တဂ့ၤ, တဘၣ်ကဲပှၤဒ်အံၤတဖၣ်နီၤ လၢအမၤတၢ်လၢမ့ၢ်အီၤလဲၣ်အဂီၢ်တဂ့ၤနီၤ. ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤန့ၣ် တၢ်သွၣ်ခိၣ်အိၣ်ခိးလီၤလီၤ, တၢ်သွၣ်ခိၣ်လၢအလၤအကပီၤတအိၣ်ဘၣ်. ပှၤသ့ၣ်တဖၣ်န့ၣ် မ့ၢ်သံန့ၣ် သံဝဲဒၣ်ဒ်သိးသ့ၣ်စးဖးအသိး, သံဝဲဒၣ်ဒ်သိးပှၤယိကဒါဘီအသိးလီၤနီၤ. ဘၣ်ဆၣ်ဒီးနီၤ ပှၤလၢအဂဲၤလိာ်တၢ်ဒ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်မ့ၢ်သံန့ၣ် သံဝဲဒၣ်လၢပှၤဒူပှၤဃိၤအဃိနီၤ, ဒီးသံဝဲဒၣ်ဒ်သိးပှၤလၢအဟ့ၣ်လီၤသးလၢအထံကီၢ်ဒီးအပှၤကလုာ်အဂီၢ်နီၤ. အဃိန့ၣ်နီၤ ပကဘၣ်ဃူနီၤ ပဃူမးပပိာ်လီၤနီၤ. အဝဲန့ၣ် ပကဘၣ်အဝဲန့ၣ် ဒုးအီၣ်ဝဲဒၣ် အဝဲန့ၣ် မ့ၢ်အီၤလဲၣ် အပျဲၢ်သ့ၣ်ခီနီဘိအါအါနီၤ, လဲၤန့ၣ်လၢကျဲကပၤတဒံးတဒုကန့ၣ်န့ၣ် ကွၢ်ဂ့ၤမ့ၢ်ဧါနီၤ, ကွၢ်ဂ့ၤန့ၣ်ဘၣ်ဆီၣ်ထွဲနီၤ. အဃိသတးန့ၣ်နီၤ ခုသီ I'm glad to get to help Totiko campaign and I hope the donate are accumulated. Yes, thank you နီၤ, တၢ်ဘျုးဒိၣ်မးလီၤနီၤ. ပှၤကိးဂၤဒဲးပာ်ဖှိၣ်မၤသကိးတၢ်နီၤ, ပှၤကိးဂၤဒဲးပာ်ဖှိၣ်မၤသကိးတၢ်နီၤ. Okay နီၤ, နသုတဲဆါလိာ်သုသးဒ်သိးသိးလီၤ. ယတတဲဆါပှၤညီနီတဂၤဘၣ်. ယတယၢၤပှၤမံၤပှၤသၣ်နီတဂၤဘၣ်. ယတလဲၤတဲလၢပှၤမၤတၢ်ကဲကဲနီတဂၤဘၣ်နီၤ. ယတတဲထံလီၢ်ကီၢ်ပူၤတၢ်ကစီၣ်ဖးယံာ်လံလၢတၢ်ဂ့ၢ်ဝဲန့ၣ်လီၤနီၤ. ဘၣ်ဆၣ်ဒီးယဆိကမိၣ်မ့ၢ်နီၤ, တၢ်လၢပှၤသ့ၣ်တဖၣ်တဲဆါဘၣ်အဃိ ပှၤမ့ၢ်ပျံၤန့ၣ် တၢ်မၤတကဲထီၣ်လိၣ်ထီၣ်ဘၣ်နီၤ. အဃိသတးန့ၣ် ဆက်လုပ်နော် ခွေးဟောင်လည်း ဂရုမစိုက်နဲ့ အားပေးတယ်နော် Thank you နော် ကျေးဇူးပဲနော် ဆက်လုပ်တယ်နော် ဘယ်ခွေးမှ စောက်ဂရုမစိုက်ဘူးနော်. AA is being known for having many victory and seize the enemy base like every day နီၤ. True နီၤ. အဃိသတးန့ၣ် ပှၤပကွၢ်လၢကလုာ်ဒူၣ်သ့ၣ်တဖၣ်တၢ်မၤနၢၤန့ၣ် ကဲပတၢ်မၤနၢၤလီၤ မ့ၢ်ဧါ. ဘၣ်မနုၤဃိလဲၣ် ပဒုးသကိးဝဲဒၣ်ဒုၣ်ဒါတဖုဃီမ့ၢ်ဧါနီၤ. အဃိန့ၣ်နီၤ ပကဘၣ်ဖီၣ်လိာ်သးစုမ့ၢ်နီၤ, ပတဘၣ်အိၣ်ဒီးတၢ်ထံၣ်လၢအအံၣ်ဘၣ်နီၤ. နဘၣ်သ့ၣ်နီၣ်ထီၣ်နီၤ, စီၤပၤအူကၠံဒီးခိၣ်နၢ် ကညီခိၣ်နၢ်လၢပျၢၤဒၣ်ဝဲန့ၣ် ကလုာ်ဂၤဒၣ်ဝဲ ဟဲဒိးသန့ၤသးလၢအဝဲ တုၤလၢခဲအံၤနီၤ, နက့ၤလီၤလၢကီၢ်သူလ့ၤနီၤ, နမ့ၢ်ဒိကနၣ်ဝဲဒၣ် AA သ့ၣ်တဖၣ်န့ၣ်နီၤ, မ့ၢ်တဲလီၤဝဲဒၣ်ကီၢ်သူလ့ၤအဂ့ၢ်ကျိၤန့ၣ် စံးပတြၢၤ KNU ခိၣ်နၢ် စံးပတြၢၤဝဲဒၣ် အဝဲန့ၣ် KNLA ခိၣ်နၢ်သ့ၣ်တဖၣ်, ဘၣ်မနုၤဃိလဲၣ် အဝဲသ့ၣ်ဟဲဒိးသန့ၤသးလီၤ မ့ၢ်ဧါနီၤ. အဃိသတးန့ၣ်နီၤ တၢ်လၢအလီၤတူာ်လီၤကာ်မ့ၢ်အိၣ်န့ၣ်ဒီး ဒီပုၢ်ဝဲၢ်တဲသုဃ့ဘါထုကဖၣ် ဒီးပာ်လၢကစၢ်ယွၤတၢ်စံၣ်ညီၣ်နီၤ. ပဝဲကိးဂၤဒဲးန့ၣ်နီၤ we have no right နီၤ to judge anybody မ့ၢ်ဧါနီၤ. Yes, အဝဲန့ၣ်တၢ်ဒုးတၢ်ယၤဒုး ပှၤလၢအဘၣ်ဒိအါကတၢၢ်န့ၣ် ပှၤကမျၢၢ်လီၤမ့ၢ်ဧါနီၤ, မ့ၢ် Congratulations, KNLA, that was once known as KAF, included KNDO and joint forces. It was never easy to occupy any base, so thanks to our intelligent leaders and brave soldiers that seized the enemy base. Yes, thumbs up နီၤ. Okay. Kritu, the truth must never die. Keep strong, sister. Thank you. Thank you for encouragement. Okay, ဒီးကတဲဝဲဒၣ်လၢအဝဲန့ၣ် အံၣ်စရ့လးတစဲးဖိနီၤ, ပှၤအိၣ်ခိးဒိကနၣ်အံၣ်စရ့လးတၢ်ကစီၣ်သ့ၣ်တဖၣ်အဂီၢ်နီၤ, ကဲတၢ်ဒုးတၢ်ယၤဒၣ်ဝဲန့ၣ် စဲးမၤအသးလၢအံၣ်စရ့လးလီၤ. ဘျီဒ်န့ၣ် အံၣ်စရ့လးအကိတိာ်ခိၣ်ကျၢၢ် နတညာဟူးဒၣ်ဝဲန့ၣ် တဲဝဲဒၣ်နီၤ, တၢ်ဒုးတၢ်ယၤလၢ Rafah ဖဲန့ၣ်န့ၣ်နီၤ, အဝဲသ့ၣ်ကမၤနၢၤတၢ်အဂီၢ်န့ၣ် ကအိၣ်ဝဲဒၣ်လၢအနွံလီၤနီၤ. ဒီးတၢ်ဂဲၤလိာ်ဝဲဒၣ်လၢအဝဲသ့ၣ်ကတိၤသကိးဝဲဒၣ်လၢတၢ်ကပတုာ်ဝဲဒၣ်တၢ်ခးလၢ Ramadan အဆၢကတီၢ်န့ၣ် တကဲထီၣ်လိၣ်ထီၣ်ဘၣ်နီၤ, တကဲထီၣ်လိၣ်ထီၣ်ဘၣ်အဃိန့ၣ် တၢ်ဒုးတၢ်ယၤန့ၣ် ကစဲးမၤအသးလီၤ. ထံဒိၣ်ကီၢ်လဲၢ်သ့ၣ်တဖၣ် ဆီၣ်သနံးဝဲဒၣ်ထဲလဲၣ်ထဲလဲၣ်န့ၣ် တၢ်ဒုးတၢ်ယၤန့ၣ် ကစဲးမၤအသးလီၤနီၤ. ဒီးနတညာဟူးပာ်ဖျါထီၣ်ဝဲဒၣ်လၢ အဝဲသ့ၣ်မၤသံန့ၢ်ဝဲဒၣ် terrorist အဂၤ 13,000 ညါနီၤ, အဂၤ 13,000 ညါနီၤ. အဃိသတးန့ၣ် ဂ့ၤလၢအံၣ်စရ့လးအဂီၢ်လီၤနီၤ. ယၤယမ့ၢ်ကဲဘၣ်ဖုကီၢ်ခိၣ်န့ၣ်နီၤ, ပှၤမ့ၢ်ဟဲမၤသံဘၣ်ဖုယပှၤကမျၢၢ်တၢ်န့ၣ်ဒီး ယမၤပျီဝံၤဘၣ်ထံကီၢ်ဒီဘ့ၣ် ယတခဲဘၣ်နီၤ. ယမၤပျီဝံၤဒီဘ့ၣ်မ့ၢ်ဝံၤ ယလဲၤလၢ ICJ, ပှၤမ့ၢ်အဲၣ်ဒိးပာ်ဒံးပာ်ကမၣ်န့ၣ် ယတအဲၣ်ဒိးတဲဝံၤကအိၣ်နီၤ, ယတခဲဘၣ်နီၤ. ယထံကီၢ်ပှၤကမျၢၢ်န့ၣ် ဟဲမၤဘူၣ်နီတစဲးတဂ့ၤနီၤ. ဒ်သိးတၢ်စိကမီၤမ့ၢ်အိၣ် ဒ်သိးနတညာဟူးမ့ၢ်နီၤ, အဝဲသ့ၣ်တၢ်စိကမီၤအိၣ်, အဝဲသ့ၣ်အိၣ်ဒီးတၢ်စုကဝဲၤလၢလၢပှဲၤပှဲၤ, အိၣ်ဒီး intelligence လၢလၢပှဲၤပှဲၤမ့ၢ်နီၤ. အဃိသတးန့ၣ် တၢ်လၢတၢ်ဒုးတၢ်ယၤန့ၣ် တၢ်ဒုးတၢ်ယၤလီၤနီၤ. အဝဲန့ၣ် ပသးကညီၤပှၤကမျၢၢ်ဘၣ်ဆၣ်ဒီး ပသးကညီၤပှၤကမျၢၢ်အဃိဒီး ပမ့ၢ်တမၤနၢၤတၢ်ဘၣ်န့ၣ် လၢခံန့ၣ် ပှၤကဟဲမၤနၢၤပှၤလီၤမ့ၢ်ဧါနီၤ. အဃိသတးန့ၣ် တၢ်ဒုးတၢ်ယၤန့ၣ်နီၤ, အဝဲန့ၣ် ထံကီၢ်တဘ့ၣ်ဘ့ၣ်လၢမ့ၢ်ဟဲအိးထီၣ်တၢ်ဒုးလၢဖီခိၣ်န့ၣ် ပကဘၣ်မၤဘျ့ကွံာ်လီၤတၢ်ဝဲန့ၣ် ယတၢ်ထံၣ်မ့ၢ်နီၤ. ယသးကညီၤပှၤ Gaza ယဃ့ဘါထုကဖၣ်န့ၣ်အဂီၢ်, ဘၣ်ဆၣ်ဒီးမ့ၢ်ဘၣ်ဃးလၢတၢ်မၤနၢၤန့ၣ် ကဘၣ်အိၣ်ဝဲဒၣ်လၢပှၤအံၣ်စရ့လးပှၤစုပူၤလီၤမ့ၢ်, ကဘၣ်မၤနၢၤကွံာ်ဝဲဒၣ် အဝဲန့ၣ် terrorist သ့ၣ်တဖၣ်မ့ၢ်နီၤ. အဝဲသ့ၣ်မ့ၢ်ဆှီလီၤန့ၣ် terrorist သ့ၣ်တဖၣ်န့ၣ်နီၤ န့ၢ်နီတစဲးဘၣ်နီၤ. We are stronger when we join forces together. Forever KNU နီၤ. True နီၤ. May God bless you, teacher. Thank you နီၤ. တၢ်ဘျုးနီၤ. Okay နီၤ. တၢ်ဘျုးတၢ်ဖှိၣ်ကိးဒံနီၢ်ဂၤဒဲးလီၤနီၤ. စံးဘျုးဘၣ်သုလၢအဝဲန့ၣ် သုဆၢထၢၣ်ဝဲဒၣ်ဒီးတၢ်ပၢၢ်ဆၢ တုၤလၢမုၢ်မဆါတနံၤညါအံၤ ဒီးသုကြၢးဆၢထၢၣ်မ့ၢ်နီၤ. Why ဘၣ်မနုၤဃိလဲၣ်, ယၤယတမ့ၢ်ပှၤအိၣ်ဖျဲၣ်လၢတၢ်ပၢၢ်ဆၢဟီၣ်ကဝီၤဘၣ်နီၤ. ဖဲလၢမၤနၢၤပျီလီၤအခါန့ၣ် ယမဲာ်ချံမးန့ၣ် တကၠီၣ်သးဒံးဘၣ် မ့ၢ်ဘၣ်တဲန့ၣ်နီၤ. ဒီးအဝဲန့ၣ် ကီၢ်သူလ့ၤအတၢ်စံၣ်စိၤန့ၣ် ယမၤလိဘၣ်ဒၣ်တၢ်လၢ 2006 2007 ဖဲလၢယကဲထီၣ်ဒၣ်ဘၣ်ကီဘၣ်ခဲအခါလီၤ. ဖဲလၢယအိၣ်လၢပယီၤကီၢ်ပူၤ ဒီးထီၣ်ပယီၤကၠိဆၢကတီၢ်န့ၣ် တၢ်လၢယမၤလိဘၣ်ပှၤကညီအဂ့ၢ်န့ၣ် တတဲဝဲဒၣ်အဂ့ၢ်နီတမံၤဘၣ်. ဘၣ်ဃးလၢတၢ်ပၢၢ်ဆၢအဂ့ၢ်န့ၣ်နီၤ အကိးဝဲဒၣ် သုးခိၣ်ကျၢၢ်ဘိၣ်မၠါလၢ တမျိးတမျာ်နီၤ အကိးဝဲဒၣ်ပှၤဒဲကဝီၤဖိလၢပှၤလၢအကၢၣ် ပှၤလၢအဲၣ်ဒိးအီၣ်ဝဲဒၣ် အဝဲန့ၣ်ကလၤဝါတၢ်အီၣ်ခလီ Making a party. Okay နီၤ, ဘၣ်ဆၣ်ဒီးနီၤ ယမၤလိန့ၢ်တၢ်အသိးန့ၣ် ယသူၣ်ဆါသးဖးနီၤ, အဃိန့ၣ် ယဟဲလၢကရံၣ်နံၣ်ကီၢ် တဘျီခီ ပှၤတနီၤလၢအကွၢ်ယၤတမုာ်တဲ က့ၤမၤလၢကရံၣ်နံၣ်အဂီၢ်ဘၣ်လဲၣ်နီၤ, I don't care နီၤ, ယလဲၤမၤလိတၢ်လၢဒဲကဝီၤ, ယနၢ်ပၢၢ်ပှၤကညီအတၢ်လဲၤခီဖျိ, ယနၢ်ပၢၢ်အတၢ်တူၢ်ဘၣ်ခီၣ်ဘၣ်, ယနၢ်ပၢၢ်ဝဲဒၣ်ကလုာ်ဒူၣ်ဒိၣ်စိဒိၣ်အဲၣ်န့ၣ် မၤလီၤဖးပှၤ စံးအါလဲၣ် သုဒၣ်လဲာ်လၢန့ၣ် နခိၣ်နနၢ်မးန့ၣ် အကိးလၢတမျိးတမျာ်ထဲန့ၣ်ညါ အဃိသတးန့ၣ် နမ့ၢ်တသးဆါဒီး နမ့ၢ်တဂဲၤလိာ်လၢနထံကီၢ်အဂီၢ်ဘၣ်န့ၣ်နီၤ နကဲပှၤဒ်လဲၣ်တကလုာ်လဲၣ်. နမ့ၢ်တဆါဂ့ၤပှၤလၢအဂဲၤလိာ်သ့ၣ်တဖၣ်န့ၣ် နကဲပှၤဒ်လဲၣ်တကလုာ်လဲၣ် မ့ၢ်ဧါနီၤ. အဃိသတးန့ၣ်နီၤ ယအဲၣ်ဒိးတဲပျးသုနီၤ သုဝဲသ့ၣ်တဖၣ်န့ၣ် သုမ့ၢ်ကီၢ်သူလ့ၤဖိစ့စ့န့ၣ်နီၤ ယမ့ၢ်တဲတစဲးန့ၣ်နီၤ သုဘၣ်ဂဲၤလိာ်အါဒိၣ်န့ၢ်ဒံးအန့ၣ်ဒံး ဘၣ်မနုၤဃိလဲၣ်နီၤ သုလဲၤခီဖျိဘၣ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်န့ၣ်နီၤ နထိၣ်သတြီၤဒီး ပှၤဒ်သိးယၤတသ့ဘၣ်. ယတၢ်နးတၢ်ဖှီၣ်ယလဲၤခီဖျိန့ၣ် တအိၣ်ထဲသိးဒီးသုဘၣ်နီၤ. အဃိသတးန့ၣ်နီၤ ယဒိသူၣ်ဒိသးဝဲဒၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်နီၤ အတၢ်လဲၤခီဖျိနီၤ ပှၤလၢအဒိၣ်ထီၣ်လၢဒဲကဝီၤပူၤသ့ၣ်တဖၣ်နီၤ တန့ၢ်ဘၣ်တၢ်ခွဲးတၢ်ယာ်လၢ ကအိၣ်ဒီးအဝဲန့ၣ် တၢ်ပာ်သးအလဲၢ်အထီဘၣ်မ့ၢ်နီၤ ခီဖျိလၢပှၤဒၢဃာ်ပှၤယံာ်တလၢမ့ၢ်ဧါနီၤ. အဃိသတးန့ၣ် နကွၢ်စၢ်ပဝဲပှၤကညီဖိန့ၣ်နီၤ we don't have trust to each other နီၤ ပတနာ်လိာ်သးဘၣ်နီၤ. ဘၣ်မနုၤဃိလဲၣ် ဒုၣ်ဒါတဝဲန့ၣ်နီၤ ထၢနုာ်ဝဲဒၣ်နီၤ တၢ်မၤလီၤဖးသွံၣ်လၢပကိာ်ပူၤအါတလၢလံမ့ၢ်ဧါနီၤ. အဃိသတးန့ၣ်နီၤ ဆၢကတီၢ်ဝဲအံၤန့ၣ်နီၤ ပကဘၣ်ဂဲၤလိာ်ဝဲဒၣ်နီၤ ဒီး ပကဘၣ်သ့ၣ်နီၣ်ထီၣ်ဝဲဒၣ်နီၤ ဒုၣ်ဒါအဲၣ်ဒိးမၤဟးဂီၤပှၤ, ဒုၣ်ဒါတဝဲန့ၣ် အဲၣ်ဒိးလၢပကဲပှၤတသ့လံာ်သ့လဲၢ်, ဒုၣ်ဒါအဲၣ်ဒိးလၢပှၤကညီဖိကဒဲကဒဲကအ့ၣ်လိာ်သး, ဒုၣ်ဒါအဲၣ်ဒိးဝဲဒၣ်လၢ တၢ်ဃူတၢ်ဖိးန့ၣ် မ်အသုတအိၣ်တဂ့ၤမ့ၢ်ဧါနီၤ. အဃိသတးန့ၣ် တၢ်ကတိၤဒိလၢပှၤသးပှၢ်စံးဒၣ်လဲာ်လၢ မုၢ်တနံၤလၢပှၤကညီဖိမ့ၢ်သ့ၣ်ညါလီၤအသးလၢအကဲပှၤကညီဖိန့ၣ် အထံကီၢ်န့ၣ်ကန့ၢ်နီၤ. ခဲအံၤန့ၣ် ပှၤတသ့ၣ်ညါလီၤအသးလၢအကဲပှၤကညီဖိဒံးဘၣ်. ခီဖျိလၢနကိးလီၤသးလၢယကဲပှၤကညီ, ခီဖျိလၢနတဲလီၤလၢယတဲပှၤကညီဘၣ် အဃိသတးန့ၣ် တမ့ၢ်နကဲပှၤကညီဖိဒံးဘၣ်. နမ့မ့ၢ်ပှၤကညီဖိန့ၣ် နကဘၣ်သ့ၣ်ညါဝဲဒၣ် အီ ယမိၢ်ပၢ်ဖံဖုသ့ၣ်တဖၣ် ဘၣ်ဃ့ၢ်မှံဟးဖျိး, ဘၣ်ကဲထီၣ်ပှၤမံၤလၢ်တသ့လံာ်သ့လဲၢ်, လၢမတၤအဃိလဲၣ်, လၢဒုၣ်ဒါအဃိ, ဘၣ်မနုၤဃိလၢ ဒုၣ်ဒါတဝဲန့ၣ်နီၤ အဲၣ်ဒိးဝဲဒၣ်လၢ ယကဆှၢလီၤနၤလၢမ့ၢ်အလဲၣ် what do you want? That one. Which one? Naked ones. The naked ones. ဟ့ၣ်ဃ့ဝဲဒၣ်ခဲအံၤ Okay နီၤ. အဃိသတးန့ၣ်နီၤ နမ့ၢ်သ့ၣ်ညါလီၤက့ၤနသးလၢနတၢ်လဲၤခီဖျိဝဲန့ၣ်နီၤ ဒုၣ်ဒါတဝဲန့ၣ် လီၤသးဆါဆံးအါလဲၣ်နီၤ ဒီးနကဘၣ်ဂဲၤလိာ်ဝဲဒၣ်နီၤ. ဘၣ်ဆၣ်ဒီးနတၢ်ကူၣ်ဘၣ်ကူၣ်သ့ဘၣ်အိၣ်ဒီးနတၢ်အိးထီၣ်သးပာ်သးလဲၤလဲၤကဘၣ်အိၣ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ တုၤမ့ၢ်ပတဲလၢပဂဲၤလိာ်လၢဒုၣ်ဒါန့ၣ် ပှၤမ့ၢ်တဲပယီၤကျိာ်ဒီးပသးဟ့, ပမ့ၢ်ထံၣ်ပယီၤဒီးပသးဟ့ ကန့ၣ်တမ့ၢ်ဘၣ်. ပပတီၢ်ပခိၣ်နူာ်ပတီၢ်ကဘၣ်ထီန့ၢ်ဒိၣ်ဒံးအဝဲသ့ၣ်နီၤ. ပဒုၣ်ပဒါတဝဲန့ၣ် ပဆ့ၣ်နီၤကွၢ်လိာ်သးမဲာ်ဒီးဘၣ်ဘူၣ်, ပဆ့ၣ်နီၤတဲတၢ်ဒီးအီၤလၢ ပပာ်ဖျါထီၣ်သးလၢပမ့ၢ်လၢပှၤလၢအပတီၢ်အိၣ်န့ၣ် ကဘၣ်ဘူၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးနီၤ. တၢ်လၢတၢ်ဒုးန့ၣ် တမ့ၢ်ဝဲဒၣ်လၢ အိ နတဲပယီၤကျိာ်နကဲပယီၤ, အဝဲန့ၣ် နလဲၤထံၣ်လိာ်သးဒီးပယီၤနကဲပယီၤမ့ၢ်ဘၣ်နီၤ. တၢ်လၢတၢ်ဂဲၤလိာ်ထံရူၢ်ကီၢ်သဲးန့ၣ် အကံၢ်အဃ့အက့အကွဲၢ်အိၣ်ဝဲဒၣ်အါမးမ့ၢ်ဧါ. အဃိန့ၣ် အါစုအါဘျီပတနၢ်ပၢၢ်အလီၢ်န့ၣ် ပာ်သးထီၣ်ထီၣ် ပာ်သးလဲၤလဲၤထီၣ်ထီၣ်ဒီးဃ့တၢ်လၢကစၢ်ယွၤ ကဟ့ၣ်ပှၤတၢ်ကူၣ်သ့မ့ၢ်ဧါနီၤ. အန့ၣ်ဘၣ်န့ၣ်နီၤ ပကမၤနၢၤပထံပကီၢ်မ့ၢ်ဧါနီၤ. အဃိသတးန့ၣ် ကရံၣ်နံၤစ့ၢ်ကီးန့ၣ် ကွၢ်ဆၢၣ်မဲာ်ဒၣ်ဒ်သိးကီၢ်သူလ့ၤလီၤနီၤ. လၢယဒိၣ်ထီၣ်န့ၣ် ပဒူသဝီန့ၣ် ပှၤနီလီၤပှၤလၢကရံၣ်နံၤ ဟဲလီၤအိၣ်လၢဒူသဝီ ပယီၤလဲၤထီၣ် မၤဟးဂီၤပှၤဘုဖီသ့ၣ် မၤသံမၤဝီတၢ် မၤသံမၤဝီပှၤကျီၢ်ပနၢ်နီၤ. ယပၢ်နီၢ်ကစၢ်တဝဲနီၤ, ယပၢ်နီၢ်ကစၢ်တဝဲန့ၣ် အကဲပိာ်ခွါဒၣ်လဲာ်နီၤ, အထံၣ်ဝဲန့ၣ် အမဲာ်ထံလီၤနီၤ. ဒီးယတဲပျးသုနီၤ, ယပၢ်န့ၣ် အမ့ၢ်ဝဲဒၣ်ပယီၤကလုာ်ဒူၣ်လီၤ, ဘၣ်ဆၣ်တမ့ၢ်သုးဘၣ်နီၤ. တုၤဒၣ်လဲာ်လၢအကွၢ်ဝဲဒၣ်ပယီၤသုးသ့ၣ်တဖၣ်န့ၣ် တဲဒၣ် ပှၤသ့ၣ်တဖၣ်န့ၣ် အကဲထွံၣ်လီၤ, အမၤဝဲဒၣ်ပှၤကညီဖိန့ၣ်နီၤ ယတူၢ်တပှဲၤဘၣ်နီၤ, အမဲာ်ထံလီၤနီၤ, ပှၤပိာ်ခွါဒၣ်လဲာ်အမဲာ်ထံဘၣ်လီၤဒံးနီၤ. အဃိသတးန့ၣ်နီၤ ခွဲးဆါဝဲဒၣ်သုဒုၣ်သုဒါန့ၣ် အဆၢန့ၣ် တီတီလိၤလိၤနီၤ. ဘၣ်မနုၤအဃိလဲၣ်, ပှၤလၢသုမၤသကိးတၢ်ဒီးအီၤသ့, ဒီးပှၤလၢသုသူအီၤသ့န့ၣ် သူအီၤ, ဒ်သိးခဲခဲအံၤန့ၣ် PDF သ့ၣ်တဖၣ်န့ၣ် အကဲဒၣ်ပသကိးမ့ၢ်ဧါ, ဘၣ်သူအီၤမ့ၢ်နၢၤနီၤ, အဝဲသ့ၣ်သးဆူၣ်လၢကဒူတၢ်, အဝဲသ့ၣ်သးအဝဲန့ၣ် အခိၣ်နူာ်ဖျဲးနီၤ, အသူ technology drone သ့ၣ်မတၤသ့ၣ်, နကွၢ်စၢ်ဝဲလၢကရံၣ်နံၤကီၢ်တၢ်ဒုးတၢ်ယၤန့ၣ် အဝဲသ့ၣ်သူ drone မ့ၢ်ဧါနီၤ. အဃိသတးန့ၣ်နီၤ ပကဘၣ်အဝဲန့ၣ်သူအီၣ်ပှၤသ့မ့ၢ်နီၤ, ဒ်သိးပှၤလၢအမၤသကိးတၢ်ဒီးပှၤဒီး ကကဲဘျုးလၢပဂီၢ်န့ၣ် ပကဘၣ်သူအီၣ်မ့ၢ်နီၤ. အဃိန့ၣ်နီၤ အဝဲန့ၣ်ပာ်သးလဲၤလဲၤထီၣ်ထီၣ်လၢတၢ်ခဲလၢာ်နီၤ, ဒီးဆီၣ်ထွဲဒၣ်တၢ်ပၢၢ်ဆၢဝဲအံၤနီၤ တုၤလၢအကတၢၢ်နီၤ. True နီၤ, I agree with you နီၤ, they are worse than animal နီၤ. ယပၢ်မးကိးဒံးအီၤလၢထွံၣ်ဒံးနီၤ, အဃိသတးန့ၣ် Keep going for our people, don't give up နီၤ. Thank you နီၤ, never give up နီၤ. Okay နီၤ, တၢ်ဘျုးဒိၣ်မးလီၤနီၤ. ကဲ ယဖိခွါခံဂၤနာ်က့သ့ၣ်ပှၤ မၤလီၤတဃူတဃာ်ဒၣ်လံနီၤ. ပှၤခံဂၤအံၤန့ၣ် တယံာ်ဘၣ်န့ၣ် တၢ်ကက့ၤဆှၢအီၤကၠိလီၤဝဲန့ၣ် ဒဲကဝီၤ ယဖိသ့ၣ်မ့ၢ်ဒိၣ်န့ၣ် ကမၢက့ၤမၤလိအါလၢဒဲကဝီၤ ကမၢလဲၤလီၤလၢထံလီၢ်ကီၢ်ပူၤ ဒ်သိးအဝဲသ့ၣ်ကထံၣ်ဒီးကသ့ၣ်ညါဒီးသူၣ်ခီၣ်ပာ်သးမ့ၢ်နီၤ. ပမ့ၢ်တထံၣ်ဘူးဒီး ပဒိသူၣ်ဒိသးတသ့ဘၣ်မ့ၢ်နီၤ ထံၣ်ဧါ. အဃိန့ၣ်ယၤန့ၣ် ယထံၣ်ဘူးဒီးပှၤတၢ်လဲၤခီဖျိသ့ၣ်တဖၣ်ဒီး ယဒိသူၣ်ဒိသးမ့ၢ်နီၤ. Okay နၤလၢအဂ့ၤကိးဂၤဒဲး မ်ယွၤဆိၣ်ဂ့ၤသုကိးဂၤဒဲးနီၤ. တၢ်မၤနၢၤန့ၣ် ကအိၣ်ဒီးပှၤလီၤတံၢ်လီၤ. ပမ့ၢ်အိၣ်ဒီးတၢ်ဃူတၢ်ဖိး ဒီးပမ့ၢ်ပာ်သးလဲၤလဲၤထီၣ်ထီၣ်န့ၣ် တၢ်မၤနၢၤန့ၣ် အိၣ်လၢပစုပူၤလံနီၤ. Okay နၤလၢအဂ့ၤကိးဂၤဒဲး ဟ့ၣ် thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်နီၤ. တၢ်ဘျုးကိးဂၤဒဲး.